ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel အသီတဘျီ, တနံၤညါအံၤ September 26 သီ 2024 ဟါလီၤခီ, တၢ်ကစီၣ်တၢတဘိနီၤ ပကတဲန့ၢ်လိာ်သး ဘၣ်ဃးလၢ Middle East တၢ်ကစီၣ်သမူသကိးသ့ၣ်နီၤ, အံၣ်စရ့လးတၢ်ဒုးန့ၣ်လီၤ. ဘၣ်မနုၤဃိလဲၣ် အံၣ်စရ့လးတၢ်ဒုးခဲအံၤ ပှၤအံၣ်စရ့လးမၤတၢ်ဒုး ဆူၣ်ရၣ်သမူသကိးသ့ၣ်နီၤ ဖးဆူညါ, ဒီးတၢ်ဒုးတၢ်ယၤအဂီၤသ့ၣ်တဖၣ်ဒီး ယတအဲၣ်ဒိးဟဲရှဲအါဘၣ် ဒ်သိးယတဲန့ၣ်မ့ၢ်နီၤ, ရှုံးမဲာ်ကဲၤမဲာ်အါတလၢအဃိန့ၣ်ဒီး YouTube တအဲၣ်ဝဲဘၣ်. သနာ်က့ဒီး ပကတဲလိာ်သးဖဲလၢပနၢ်ပၢၢ် အဝဲဒၣ် original တၢ်ကစီၣ်ဒီး ဒ်ညီနုၢ်အသိးန့ၣ် သုလဲၤကွၢ်ဖဲ YouTube description box န့ၣ်နီၤ. တၢ်ကစီၣ်ပာ်ဖျါဝဲဒၣ်လၢနံၤဝဲအံၤနီၤ သုကထံၣ်ဝဲဒၣ်ဖဲတၢ်ခုၣ်ထီၣ်လံလူန့ၣ်မ့ၢ်နီၤ, နာ်က့အဖျါစှၤလီၤ နီၢ်ကီၢ်န့ၣ် အဆူၣ်မဲာ်ကဲၤမဲာ် ခးထီၣ်သးကဲၤထီၣ် အူထီၣ်ကဲၤထီၣ်ဒီဒူၣ်ဒီထၢအိၣ်ဒီဒူၣ်မ့ၢ်နီၤ. အဝဲဒၣ် IDF နီၤ အံၣ်စရ့လးအသုး တဲဝဲဒၣ်လၢ ခဲခဲအံၤန့ၣ် အဝဲသ့ၣ်ဘၣ်ထုးထီၣ်က့ၤဝဲဒၣ် အဝဲသ့ၣ်အသုးန့ၣ် အိၣ်တကလီၢ်ဘျဲၣ် ဘီဒုဒီး reserve မ့ၢ်နီၤ, ဘီဒီးအိၣ်ဝဲဒၣ်ဒီးသုးအယၢ်တနီၤန့ၣ် အဘၣ်လဲၤထုးထီၣ်ဝဲဒၣ်သုးအယၢ် reserve သုးသ့ၣ်တဖၣ်န့ၣ် လၢခဲခဲအံၤန့ၣ် ကဘၣ်ဟဲဒုးတၢ်လၢ ကဘၣ်ဟဲဒုးတၢ်လၢအဝဲဒၣ် Hezbollah မ့ၢ်နီၤ. ဒီးခဲခဲအံၤန့ၣ် တယံာ်လၢၤဘၣ်န့ၣ် အဝဲဒၣ်အံၣ်စရ့လးန့ၣ် ကဝီၢ်နုာ်ဝဲဒၣ်လၢခီၣ်ကျဲလီၤ. တယံာ်ဘၣ်န့ၣ် အံၣ်စရ့လးန့ၣ် ကဝီၢ်နုာ်လီၤဝဲဒၣ်ဆူခီၣ်ကျဲလၢ Hezbollah အတၢ်လီၢ် ပကတဲမးလၢ Lebanon အကီၢ်မ့ၢ်နီၤ န့ၣ်လီၤ. အဃိသတးခဲခဲန့ၣ် အဝဲသုးထီၣ်ဝဲဒၣ်အကါထဲးသ့ၣ်တဖၣ်န့ၣ် ဒီဒူၣ်တီဃီၤ လဲၤတီထီၣ်ဝဲဒၣ်အကါထဲးသ့ၣ်တဖၣ်န့ၣ် ဘူးထီၣ်ဝဲဒၣ်ဒီးကီၢ်ဆၢဖဲန့ၣ် ဒီဒူၣ်ဒီထၢ, ဒီးသုး reserve သ့ၣ်တဖၣ်န့ၣ် ဘၣ်တၢ်ကိးဒီးဘၣ်တၢ်မၢဟဲ အိၣ်ကတီၤသးလၢကဝီၢ်နုာ်လီၤဝဲဒၣ်ဆူ Lebanon အကီၢ်ပူၤန့ၣ်လီၤ. ပမ့ၢ်တဲန့ၣ် ဘူးထီၣ်လံ, ပမ့ၢ်တဲလၢဘူးထီၣ်လံန့ၣ် မ့ၢ်ခဲမနၤ ခဲမုၢ်ဆ့ၣ်ကနုာ်လီၤ ပတသ့ၣ်ညါဘၣ်. ဘၣ်ဆၣ်သနာ်က့ တၢ်အဆိကတၢၢ်လၢအံၣ်စရ့လးမၤဝဲဒၣ်န့ၣ် က့ၤသ့ၣ်နီၣ်ထီၣ်က့ၤလၢ Gaza တၢ်ဒုးန့ၣ် တချုးလၢအံၣ်စရ့လးဝီၢ်နုာ်လၢခီၣ်ကျဲဘၣ်န့ၣ်နီၤ တၢၤလီၤမ့ၣ်ပိၢ် ခးလီၤတၢ်လဲၤခးဝဲဒၣ်ဒုၣ်ဒါစုကဝဲၤလီၢ် ဒုၣ်ဒါအိၣ်တၢ်လီၢ် အဝဲဒၣ် cut off ဝဲဒၣ်ဒုၣ်ဒါတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဝံၤမးအဝဲသ့ၣ် ဝီၢ်နုာ်လီၤဝဲဒၣ်လၢ ခီၣ်ကျဲ, ဝီၢ်နုာ်လီၤလၢခီၣ်ကျဲလီၤန့ၣ် ဝီၢ်နုာ်လီၤဒီး bulldozer ဒီးကါထဲးဒီးသုးဒီး မနုၤမတၤနီၤ ဒီဒူၣ်ဒီထၢ အဝဲန့ၣ်န့ၣ်လၢတၢ်အံၣ်စရ့လးမၤညီနုၢ်ဝဲဒၣ်. အဃိသတးန့ၣ် ဖဲပကထံၣ်ဝဲဒၣ်နီၤ ပကိးဝဲဒၣ်လၢ secondary explosion နီၤ, နထံၣ်အကွဲးဝဲဒၣ်မနီၤ အကဲဝဲဒၣ်လၢ secondary explosion န့ၣ် အကဲဝဲဒၣ်တၢ်ပိၢ်ထီၣ်လၢခံဝီသၢဝီ မနုၤမတၤသ့ၣ်တဖၣ်န့ၣ်မ့ၢ်နီၤ. IDF သုးဟဲဒုးနဲၣ်ဝဲဒၣ်တၢ်ဂီၤမူ လၢ video clip အဝဲသ့ၣ် post လီၤဝဲဒၣ်လၢ X မ့ၢ်နီၤ, လၢအဝဲသ့ၣ်ထံရူၢ်ကီၢ်သဲးမၤတၢ်ဒုး အဝဲဒၣ်အ social media X န့ၣ် အပူၤန့ၣ် ဒီးဖုပာ်လီၤဝဲဒၣ်ဒီး video သ့ၣ်တဖၣ်န့ၣ် လၢဒုၣ်ဒါ Hezbollah ပာ်ဝဲဒၣ်စုကဝဲၤသ့ၣ်တဖၣ်န့ၣ် ကျိဖးဒိၣ်သ့ၣ်တဖၣ်န့ၣ် drone သ့ၣ်တဖၣ်န့ၣ် လၢပှၤထံဖိကီၢ်ဖိအဟံၣ်အဖီလာ်န့ၣ် အတၢ်ဂီၤခါအံၤ သုဆိကမိၣ်လၢ Gaza တမ့ၢ်ဘၣ်နီၤ, အဝဲအံၤ စးထီၣ်သးလံ လီၤဂာ်ထီၣ်ဒီးသးလၢ Gaza လံ. အဃိန့ၣ် UN ဘၣ်ယိၣ်ဒၣ်ဒိၣ်မးလၢ Lebanon န့ၣ် ကကဲထီၣ်ဝဲဒၣ်ဒ်သိးလၢ Gaza ကဒီးလီၤ. Lebanon န့ၣ် ကကဲထီၣ်သိး Gaza လီၤ. ဒီးကဲထီၣ်လံ ကဲထီၣ်တနီၤလံအံၤ အံၣ်စရ့လးမၤဝဲဒၣ်န့ၣ်ထံၣ်ဧါ. ဒီးအံၣ်စရ့လးတဲဝဲဒၣ်ဒ်န့ၣ်ဒီး ပှၤတနီၤနီၤတဲဝဲဒၣ်လၢအံၣ်စရ့လးတဲကြီတၢ်မ့ၢ်ဧါ, Hezbollah န့ၣ် တလဲၤပာ်ဝဲဒၣ်စုကဝဲၤလၢပှၤထံဖိကီၢ်ဖိအဟံၣ်ဖီလာ် အဃီဖီလာ် မနုၤမတၤနီတမံၤဘၣ်. ဒီးဖဲဖဲန့ၣ် အဝဲဒၣ် IDF အသုးဒုးနဲၣ်ဝဲဒၣ် video clip တခါလၢအကိးဝဲဒၣ်လၢ secondary explosion. တၢ်လၢ secondary explosion န့ၣ် ပစံးတၢ်အဒိ ဟ့ၣ်တၢ်ဒိနီၤ ဒ်သိးနကနၢ်ပၢၢ်န့ၣ် အံၣ်စရ့လးလဲၤတၢၤလီၤဝဲဒၣ်မ့ၣ်ပိၢ် အံၣ်စရ့လးလဲၤခးလီၤဝဲဒၣ်တၢ် မ့ၢ်ဧါ လၢကဘီယူၤဧါ လၢ drone ဧါန့ၣ် လၢနခးလီၤတထံၣ်ဒီးကပိၢ်ထီၣ်ဝဲဒၣ်ဒူၣ် မ့ၢ်ဧါ, နခးထီၣ်ခံထံၣ်ဒီးကပိၢ်ထီၣ်ဒူၣ် သၢထံၣ်ဒီးဒူၣ် မ့ၢ်ဧါ, နခးတဖျၢၣ်ဒီးကပိၢ်ဝဲဒၣ်တထံၣ်လီၤ. တပိၢ်ခံထံၣ်သၢထံၣ်ဘၣ်နီၤ ကကဲထီၣ်ဝဲဒၣ်တထံၣ်လီၤ. ဘၣ်ဆၣ်သနာ်က့ဒီး လၢအံၣ်စရ့လးခးလီၤတၢ်ဝံၤဒီးပိၢ်ထီၣ်ဝဲဒၣ်ဒူၣ်ဝံၤလီၢ်ခံန့ၣ် ဟဲပိာ်ထွဲဒၣ်ခံလၢ secondary explosion, third explosion မနုၤမတၤမ့ၢ်နီၤ ပိၢ်ထီၣ်ဝံၤလံဒီး အိၣ်တကၠိၢ်ဖိပိၢ်ထီၣ်ဒီးဒူၣ်ဒူၣ်ဒါဒူၣ်ဒါမ့ၢ်ဧါ, ဒီးမျိာ်တဖျၢၣ် မ့ၣ်ပိၢ်တဖျၢၣ်လီၤတဲာ်ဒီး ကပိာ်ဝဲတထံၣ်မ့ၢ်ဧါ, ကပိာ်ဝဲတထံၣ်ကဲန့ၣ်လီၤ ဒူၣ်လီၤဒီးကကဲထီၣ်မ့ၢ်ဧါ, ကအူထီၣ်ကဲထီၣ်, ဒီးအဝဲမ့ၢ်တၢ်လၢ explode န့ၣ် အဝဲသီၣ်မ့ၢ်နီၤ, တၢ်လၢအကဲန့ၣ်အကဲလီၤ, တၢ်လၢ explode န့ၣ် အကပိၢ်ဒီးအဝဲကသီၣ်ဝဲဒၣ်ဖးဒိၣ်ကံမ့ၢ်နီၤ. အဃိန့ၣ်ဒီးအဝဲပိၢ်ထီၣ်ဝဲဒၣ်ဒူၣ် ဘျီဒီးသီၣ်ဒီးဒူၣ်ဒူၣ်ဒူၣ်နီၤ, ပိာ်ထွဲထီၣ်ခံဖဲန့ၣ် ဆဲးတဲာ်တဲာ်လီၤ. မ့ၢ်မနုၤအဃိလဲၣ် IDF တဲဝဲဒၣ်လၢ IDF အဲၣ်ဒိးတဲဝဲဒၣ်လၢ အဝဲအံၤယ proof ဝဲဒၣ်မ့ၢ်နီၤ, အဝဲအံၤ တဲဝဲဒၣ်လၢ Hezbollah ပာ်ဝဲဒၣ်စုကဝဲၤန့ၣ် အဝဲသ့ၣ်ကွၢ်ဝဲဒၣ်လၢ ဖျါ ကွၢ်ဝဲဖျါကၠီနီၤ, အံၣ်စရ့လးဖျဲးမး တမူတကိးသ့ၣ် အဖျဲးမးနီၤ, အဝဲပာ်ဖျါဝဲဒၣ်ဖဲန့ၣ်အံၤ ဖျဲးမးစံးတၢ်န့ၣ် အဝဲသ့ၣ်ကွၢ်ဝဲဒၣ်လၢ heat မ့ၢ်နီၤ, ဘၣ်မနုၤတၢ်လၢစုကဝဲၤန့ၣ် အဝဲကိၢ်မ့ၢ်နီၤ, တၢ်လၢစုကဝဲၤန့ၣ်အကိၢ်, အဃိန့ၣ် အဝဲသ့ၣ်ကွၢ်ဝဲဒၣ်လၢ heat အဖီခိၣ်န့ၣ်ဒီးအဖျါမ့ၢ်နီၤ, အိၣ်ဖဲလဲၣ်အိၣ်ဖဲလဲၣ်ဒီးခးဝဲဒၣ်န့ၣ်, ခးဘျီဒုဒီး အဝဲတမ့ၢ်လၢအပိၢ်ထီၣ်ဝဲဒၣ်တထံၣ်ဘၣ်နီၤ, ပိၢ်ထွဲပိာ်ထွဲထီၣ်ခံ ပိၢ်ထီၣ်ဝဲဒၣ်ဒူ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  စံးတၢ်န့ၣ် အဝဲအံၤစုကဝဲၤအိၣ်သပှၢ်ကတၢၢ်လီၤ, မ့ၢ်ဧါ, အဝဲန့ၣ်ပနၢ်ပၢၢ်လီၤနီၤ, ပနၢ်ပၢၢ်လီၤ. အဃိန့ၣ် အဝဲအံၣ်စရ့လး IDF သုးအဲၣ်ဒိး proof ဝဲဒၣ်လၢ အတဲဝဲကဲကဲန့ၣ် မ့ၢ်တပှၢ်တၢၢ်လီၤ. အဒိ စုကဝဲၤမ့ၢ်တအိၣ်ပှၢ်တၢ်ဘၣ် နခးလီၤတထံၣ်ဒီးကပိၢ်ထီၣ်ဒီးဝံၤလီၤ မ့ၢ်ဧါ. အအံၤတမ့ၢ်ဘၣ် နခးလီၤတထံၣ်ဒီးပိၢ်ထီၣ်လံဒီး ခီဖျိသးလၢစုကဝဲၤအိၣ်ဝဲဒၣ်ဖဲန့ၣ်အဃိသတးန့ၣ်နီၤ ပိၢ်ထွဲထီၣ်ခံဒူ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  အိၣ်ဝဲတကတၢၢ်လၢၤနီတဘျီဘၣ် ခီဖျိသးလၢစုကဝဲၤအိၣ်သပှၢ်ကတၢၢ်န့ၣ်လီၤ. အဝဲအံၤ proof လၢ IDF သုးဝဲ IDF သုးပာ်ဖျါဝဲဒီး အဝဲအံၤတကမၣ်ဘၣ်လၢယမၤတၢ်အံၤန့ၣ်လီၤ. ဒ်သိးအတဲဝဲန့ၣ် စုကဝဲၤအိၣ်ဝဲဒၣ်လၢဟံၣ်ဖိဃီဖိန့ၣ် ကဘၣ်လဲၤခးမ့ၢ်ဧါ အဝဲနီၤ ဒ်န့ၣ် မ့မ့ၢ်တၢ်သပှၢ်ကတၢၢ်ဒီး အဝဲန့ၣ်တကမၣ်ဘၣ် အတၢ်ကမၣ်တအိၣ်ဘၣ် တကမၣ်ဘၣ် အတၢ်မၤန့ၣ်ဘၣ်န့ၣ်လီၤ. အဝဲန့ၣ်တခါလၢ IDF သုးပာ်ဖျါဝဲဒၣ် အဃိန့ၣ်ဒီး ဒ်သိးပတဲန့ၣ် ဘၣ်ယိၣ်ဝဲဒၣ်လၢ Lebanon ကလီၤဂာ်ဒီး Gaza ဒီး လီၤဂာ်ထီၣ်ကဲးကဲးလံ ဒ်သိးပတဲန့ၣ်မး အန့ၣ်မးန့ၣ် အံၣ်စရ့လးတဝီနုာ်လီၤလၢခီၣ်ဒီး bulldozer ဒီး အဝဲဒၣ်ဒီးကါမုၢ်ကါထဲးဒံးဘၣ်နီၤ ခၢၣ်ထီၣ်ပာ်စၢၤဝဲဒၣ် explosion လၢ pager walkie talkie ပိာ်ထွဲထီၣ်ခံခးလီၤဝဲဒၣ်စုကဝဲၤတၢ်လီၢ် Hezbollah န့ၣ်တကဘုးဘၣ် ခးလီၤလဲၤလူလီၤနီၤ ပူၤကျဲးစၢး အံၣ်စရ့လးခးဝဲန့ၣ်ခးလီၤလီၤနီၤ နာ်က့အံၣ်စရ့လးအီၤတခးဖိဖးန့ၣ် ဒီးတနီၤဒုးလီၤလီၤတဲာ်ဘၣ်ဝဲဒီးအံၣ်စရ့လးကီၢ်နီၤ အဝဲန့ၣ်တၢ်မၤအသး ဒီးလၢနံၤအဝဲအံၤန့ၣ် ပထံၣ်ဘၣ်ဝဲဒၣ်လၢပှၤလၢအပာ်ဖျါသးရှဲရှဲပျီပျီန့ၣ် Houthis နီၤ အိၣ်ဝဲဒၣ်လၢ Yemen အံၣ်စရ့လးဒီး Houthis န့ၣ် ဟဲယူၤဝဲဒၣ်တၢ်လီၢ်န့ၣ် မျိာ် drone ကဟဲန့ၣ် ပတဲတ့ၢ်မးလၢ the distance between လၢ two country န့ၣ် အဒ့ၣ်စၢၤန့ၣ် အိၣ်ဝဲဒၣ်1800 ကံလိ 2000 ကံလိ နလဲၤဒ်ယီၤထီၣ် နမ့ၢ်လဲၤဃီၤဘူးထီၣ်ဆူ ကလံၤစိးလၢအံၣ်စရ့လးတခီပၤဒီး အဝဲကံလိကအါထီၣ်လီၤ. ပမ့ၢ်ကွၢ်လၢအဘူးကတၢၢ်လၢ အဘူးကတၢၢ်န့ၣ်န့ၣ် 1800 ကံလိ ဘၣ်ဆၣ်န့ၣ်လၢအယံာ်ထီၣ်တစဲးဒီး ကအိၣ်ဝဲဒၣ်လၢကံလိ2000 အဖီခိၣ်န့ၣ်ဒီး လၢနံၤအဝဲန့ၣ် Houthis ပာ်ဖျါဝဲဒၣ်လၢခးဝဲဒၣ် drone ခံဘ့ၣ် အံၣ်စရ့လးတဲဝဲကစီဒီ အံၣ်စရ့လးတဲဝဲဒၣ်လၢ Houthis ခးဝဲဒၣ် drone ခံဘ့ၣ်ဒီး drone ခံဘ့ၣ်န့ၣ် နဆိကမိၣ်ဝဲတကဘုးဘၣ်နီၤ drone ခံဘ့ၣ်န့ၣ် ဟဲယူၤတၢ်လီၢ်န့ၣ် ကံလိ2000န့ၣ် ကံလိ2000န့ၣ် ဟဲယူၤဝဲဒၣ်ဒီး တဘ့ၣ်န့ၣ် အံၣ်စရ့လးခးလီၤတဲာ်ဝဲဒၣ်န့ၣ် အတဘ့ၣ်န့ၣ် အံၣ်စရ့လးခးလီၤတဲာ်ဝဲတန့ၢ်ဘၣ် လီၤတဲာ်ဘၣ်ဝဲဒၣ်လၢဝ့ၢ်အါလး တၢ်လၢဝ့ၢ်အါလးန့ၣ် အိၣ်ဘူးဝဲဒၣ်လၢချံသန့ အိၣ်ဝဲဒၣ်လၢချံသန့လီၤ. အဝဲန့ၣ်လၢတၢ်ကစီၣ်ပာ်ဖျါဝဲဒၣ်လၢနံၤအဝဲအံၤ အဝဲန့ၣ်ပှၤတဖုလၢပာ်ဖျါသးရှဲရှဲ ပာ်ဖျါသးပျီပျီလီၤ အဝဲအိၣ်ဃူအိၣ်ပူၤဝဲဒၣ် Hezbollah ဒီး တၢ်လၢအမၤသ့န့ၣ် အကမၤဝဲဒၣ် ဒ်သိးလၢ Hamas န့ၣ် တၢ်လၢအမၤသ့န့ၣ် အဝဲသ့ၣ်မၤဝဲခးလီၤတၢ်လၢပီၣ်လဲၣ်ဂီၤ ခးလီၤတၢ်ဂုာ်ကျဲးစၢးခးဝဲဒၣ်ဆူအံၣ်စရ့လးဒ်သိးပတဲန့ၣ်မ့ၢ်နီၤ ဒီးလၢန့ၣ်အလၢအဂုၤအဂၤတရၢန့ၣ် မ့ၢ်တဖျိးထီၣ်ဒံးဘၣ်ဒ်သိးပတဲန့ၣ်မ့ၢ်နီၤ ဒီးတၢ်လၢအဝဲအဖျါတရှဲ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 ဘၣ်န့ၣ် အိၣ်ဝဲဒၣ် အဝဲဒၣ်အံၣ်စရ့လး sorry အိၣ်ဝဲဒၣ် Iran နီၤ အိၣ်ဝဲဒၣ် Iran ဒီးခဲကနံၣ် Iran အဝဲဒၣ်အကိ Iran ministry န့ၣ် လဲၤ minister န့ၣ် လဲၤအိၣ်ဖှိၣ်ဝဲဒၣ်လၢ New York UNGA တၢ်အိၣ်ဖှိၣ်က့ၤ ဒ်သိးပတဲန့ၣ် ခဲကနံၣ်ဘၣ်ဝဲဒၣ်လၢတၢ်အိၣ်ဖှိၣ်ဖးဒိၣ် UNGA ကီၢ်ခိၣ်ကိးဘ့ၣ်ဒဲးလၢ အဝဲဒၣ်ဘၣ်လဲၤထီၣ်တၢ်အိၣ်ဖှိၣ်မ့ၢ်နီၤ ဒီး ဖဲဖဲန့ၣ် အဝဲ တၢ်အိၣ်ဖှိၣ်အပူၤန့ၣ် အဝဲဒၣ် Iran minister လဲၤတဲကတိၤလီၤစ့ၢ်ကီးတၢ် ဒီးတၢ်ကတိၤသီၣ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢအံၣ်စရ့လးန့ၣ် စးထီၣ်ဝဲဒၣ်တၢ်ဒုးလီၤ. ဒီးတဲဝဲဒၣ်လၢ အဝဲဒၣ် Iran န့ၣ် အိၣ် ready အသးလၢ ကမၤစၢၤဝဲဒၣ် Lebanon န့ၣ်လီၤ. အိၣ်ဝဲဒၣ်လၢ အိၣ်ကတီၤအသးလၢ ready လၢကမၤစၢၤဝဲဒၣ် Lebanon န့ၣ်လီၤ. သူတၢ်ကတိၤလၢ Lebanon တသူတၢ်ကတိၤလၢ Hezbollah ဘၣ်. ဘၣ်မနုၤဃိလဲၣ် နမ့ၢ်သူလၢ Hezbollah န့ၣ် ဆူၣ်တလၢ နမ့ၢ်သူဝဲဒၣ်လၢ Lebanon န့ၣ် ဖျါသးဒ်သိးလၢ Lebanon ဒီး တမ့ၢ်ပှၤဒုးတၢ်ဒီးအံၣ်စရ့လးဘၣ်န့ၣ်ဧါ ဒ်သိးပတဲန့ၣ်မ့ၢ်နီၤ. အဃိန့ၣ် အဝဲဖျါသးလၢမၤဂ့ၤထီၣ်မၤဃံထီၣ်မဲာ်စဲးဖိဒ်သိးလၢ သးကညီၤမးပှၤ Lebanon ထံဖိကီၢ်ဖိတူၢ်ဘၣ်တၢ်ခဲအံၤ မ့ၢ်ဧါ. အဃိန့ၣ် Lebanon ထံဖိကီၢ်ဖိဒၣ်ဘၣ်တူၢ်ဘၣ်တၢ်ခဲအဃိန့ၣ် ယကလဲၤမၤစၢၤလီၤ ယကဘၣ်မၤလီၤ. အဝဲတဲဝဲဒၣ်ကဲန့ၣ် အဝဲတသူတၢ်ကတိၤလၢ Hezbollah ဘၣ်. မ့ၢ်သူလၢ Hezbollah န့ၣ် တၢ်ကဘၣ်ထံးအီၤသ့ၣ်ညါမ့ၢ်နီၤ. တၢ် Hezbollah န့ၣ် အနီၢ်ကီၢ်န့ၣ် အံၣ်စရ့လးတဲဝဲဒၣ်ဒီးနီၤ စးထီၣ်လၢအံၣ်စရ့လးဝဲနုာ်လီၤဒုးတၢ်လၢ Gaza န့ၣ် Hezbollah ခးလီၤတၢ်ဒီးယုၢ်ဒီး အံၣ်စရ့လးဟ့ၣ်ဝီၤနံၤ အဘျီစှၤဝဲလဲၣ် တဲပလီၢ်အဝီစှၤဝဲလဲၣ်. အဖီခိၣ်န့ၣ် ပတကနၣ်မ့ၢ်ဧါ. အဃိသတးန့ၣ်ဒီး တဲတဲတဲအမီလၢတၢ်ဝံသးစူၤလၢဒီး ဝဲနုာ်လီၤယါလံမ့ၢ်ဧါ ခဲအံၤ တုၤလၢဝဲနုာ်ယါလၢပှၤထံၣ်ဝဲလၢအံၣ်စရ့လးတၢ်ကမၣ်အံၣ်စရ့လးန့ၣ် တဆိကမိၣ်တၢ်လၢပှၤထံဖိကီၢ်ဖိလၢမၤ Lebanon အဂီၢ်ဘၣ် နၢ်တပၢၢ်ဘၣ် ဒ်သိးပတဲန့ၣ် ဒီးဖဲဖဲန့ၣ် ထံဖိကီၢ်ဖိ ခဲခဲအံၤဟီဒုဒီး အဝဲစးထီၣ်ဖဲ ပကစးထီၣ်ဒိးဝဲဒၣ်ဖဲ September 18 သီ စးထီၣ်ဖဲ pager ပိၢ်ထီၣ်တဆီဆီတုၤလၢခဲခဲအံၤန့ၣ်မ့ၢ်နီၤ ပှၤသံဝဲဒၣ်လၢ Lebanon န့ၣ် အိၣ်ဝဲဒၣ်620 ဂၤလံ. တကးန့ၢ်ဝဲဒၣ်620 ဂၤဘၣ်. ဒီးထဲလီၤလၢ 25 သီ 26 သီအနံၤန့ၣ် သံအါထီၣ်ကဒီးဝဲဒၣ်72 ဂၤ ဖိသၣ်ပၢ်အါမးဝဲဒၣ်နီၤ ဖိသၣ်ပၢ်အါမး ဒီးပှၤဘၣ်ဒိထီၣ်ဘးဝဲဒၣ်2000 ဂၤန့ၣ်လီၤ. ပှၤစံၣ်န့ၣ်ထီၣ်ဘးဝဲဒၣ်ဃိးကလီၢ်ဘျဲၣ်လံ. စံၣ်ကိးမုၢ်နံၤလီၤ ဒ်သိးပတဲန့ၣ်မ့ၢ်နီၤ. ဒီးဖဲန့ၣ်လၢအကျါန့ၣ် ပှၤမုၣ်ပှၢ်အိၣ်တဂၤ ပှၤမၤတၢ်ကစီၣ်ဖိ The Guardian န့ၣ် လဲၤသံကွၢ်အီၤလၢဘၣ်ဃးလၢ အဝဲဒၣ်န့ၣ်တစံၣ်ဘၣ်မ့ၢ်နီၤ တစံၣ်ဘၣ် ဒီးပှၤတဲအီၤန့ၣ်တစံၣ်ဘၣ်လဲၣ်. ဒီးအဝဲတဲဝဲဒၣ် ခဲခဲအဝဲဘၣ်ဒိအိၣ်လၢတၢ်ဆါဟံၣ်ပူၤ သးဘၣ်လဲၤစံၣ်ဖဲလဲၣ် သးတသ့ၣ်ညါဘၣ် သးကဘၣ်လဲၤစံၣ်ဖဲလဲၣ်မး သးတသ့ၣ်ညါဘၣ်. ဘ ဘျီဒုဒီးပှၤတဲအီၤလၢ ဘၣ်ဃးလၢအဝဲဒၣ် IDF အံၣ်စရ့လးသုးဟ့ၣ်ဝဲဒၣ်တၢ်ကစီၣ်လၢ phone ပူၤလၢမနုၤမတၤမ့ၢ်ဧါ, ပှၤလၢအိၣ်ဘူးဝဲဒၣ်ဒီးဒုၣ်ဒါတၢ်လီၢ်ဒုး ပှၤလၢအဝဲဒၣ်ဒုၣ်ဒါလဲၤပာ်ဝဲဒၣ်ကျိလၢသုး အဝဲဒၣ်စုကဝဲၤလၢသုးဟံၣ်ပူၤသ့ၣ်တဖၣ်န့ၣ် စံၣ်ကွံာ်ဟးထီၣ်ကွံာ် မ့ၢ်ဧါ. ဘျီဒုဒီးအဝဲတဲဝဲဒၣ်သးဝဲန့ၣ် သးတအိၣ်ပှၤကညီနီတပၤဘၣ်, သးတအိၣ်လၢ Hezbollah ဘၣ်, သးတအိၣ်လၢအံၣ်စရ့လးဘၣ်, သးတဘၣ်ထွဲဘၣ်ဃးဒီးတၢ်နီတမံၤဘၣ်, သးတနၢ်ပၢၢ်ထံရူၢ်ကီၢ်သဲးဘၣ်, သးမ့ၢ်ဝဲဒၣ်ပှၤယူးယီၣ်ဖိတဂၤလီၤ. အဃိသတးန့ၣ်ဒီး အဝဲတဲအီၤဒုးတဲဝဲဒၣ်လၢဟ့ၣ်တၢ်ပလီၢ်လၢပှၤလၢအိၣ်ဘူးလၢစုကဝဲၤတၢ်လီၢ်ဒီးပှၤလၢအိၣ်ဘူးဒီး Hezbollah အိၣ်တၢ်လီၢ်သ့ၣ်တဖၣ်န့ၣ် ဟးထီၣ်ကွံာ်, သးဝဲမးသးတသ့ၣ်ညါ Hezbollah န့ၣ် ဖဲလဲၣ်တဂၤလဲၣ် မ့ၢ်ဧါ, မ့ၢ်စုကဝဲၤန့ၣ်အိၣ်ဘူးဒီးသး မ့ၢ်တအိၣ်ဘူးဒီးသး လၢမ့မ့ၢ်သးဒၢးပူၤဒုးတအိၣ်ဘၣ်, မ့ၢ်လၢသးဟံၣ်ပူၤဒုးတအိၣ်ဘၣ်မး, မ့ၢ်လၢအကအိၣ်လၢသးဒၢးကပၤ အကအိၣ်သးဒၢးဆၢလၢ်ဒုး အန့ၣ်ခါဒုး သးမးတသ့ၣ်ညါ အဃိန့ၣ် သးတယာ်ဘၣ် မ့ၢ်ဧါ. အဃိအမ့ၢ်တဲဝဲဒၣ်လၢ နၤတဂၤအံၤနီၢ်သူ Hezbollah ပာ်စုကဝဲၤဖဲန့ၣ် ဒၢးလီၢ်ခံလီၤ ပမ့ၢ်သ့ၣ်ညါဒီးပကစံၣ်မး တဲဝဲဒၣ်, အဝဲဒၣ်တဲဝဲဒၣ်လၢအတကွီၣ်လဲလဲကဲနီၤဒီး သးဝဲသးတသ့ၣ်ညါစ့ၢ်ကီးဘၣ်လၢမ့ၢ် Hezbollah အိၣ်လၢသးချၢဃံဧါ သးကပၤ မ့ၢ်စုကဝဲၤအိၣ်ဖဲန့ၣ် သးတယာ်ဘၣ် သးဆိကမိၣ်သးလၢသးတဘၣ်တၢ်နီတမံၤစ့ၢ်ကီးဘၣ်ဒီး သးကဘၣ်လဲၤစံၣ်ဖဲလဲၣ်န့ၣ် သးတသ့ၣ်ညါစ့ၢ်ကီးဘၣ်အဃိန့ၣ်ဒီး အဝဲအိၣ်ဒီး တုၤလၢအံၣ်စရ့လးခးတၢ်ဝဲတၢ်ဘၣ်အီၤမးနီၤ ဘၣ်ဒိဒီးဝဲလၢထီၣ်တဆၢဟံၣ်ပူၤန့ၣ်လီၤ. အဝဲန့ၣ်လၢပှၤ Lebanese နီၤ ပှၤ Lebanon ထံဖိကီၢ်ဖိတဂၤ ပာ်ဖျါဝဲဒၣ်လၢဘၣ်ဃးတၢ်အိၣ်သးဝဲန့ၣ်လီၤ. ဒီးဒ်သိးပတဲန့ၣ်နီၤ အဆင်တပြေဘၣ် ကိၢ်သွးဒိၣ်မးဒီး အံၣ်စရ့လးခးဒီး ခးလီၤအသးဒီး Hezbollah ပမ့ၢ်တဲလၢတမ့ၢ်ခးဆီလီၤဘၣ် တၢ်တခါပတဲလၢတၢ်ဒုးလီၤ. ဒုးနီၢ်ကီၢ်လံနီၤ ဒုးနီၢ်ကီၢ်လံ ထဲဒၣ်လၢအံၣ်စရ့လးန့ၣ် အိၣ်ပၢဝဲဒၣ်လံ ဒီးစးထီၣ်ဝဲဒၣ်လံ အိးထီၣ်ဝဲဒၣ်ကျဲနီၤ ခၢၣ်ထီၣ်ဝဲဒၣ်ဒုၣ်ဒါတၢ်ဟူးတၢ်ဂဲၤဝံၤမးဒီး အဝဲကနုာ်ဝဲဒၣ်လၢခီၣ်ဒီးဘူးထီၣ်လံ ဒ်သိးပတဲန့ၣ်မ့ၢ်နီၤ အံၣ်စရ့လးဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒုးလၢ Hamas, Hamas မးတဝံၤတဘၣ် နီၤ လၢန့ၣ် Gaza နာ်က့န့ၣ် ခးလီၤသးကိးမုၢ်နံၤလီၤ တမ့ၢ်လၢပတဲတဲ Hezbollah ဘျီဒုဒီး အဝဲဒၣ်လၢ Gaza န့ၣ် ဝံၤလံတမ့ၢ်ဘၣ် Gaza ဒီးဒုးဒုးလီၤ လၢန့ၣ် အဃိန့ၣ် အံၣ်စရ့လးန့ၣ် ဘၣ်က့ၤကိးအါထီၣ်ဝဲဒၣ်အသုး research တရၢန့ၣ်လီၤ ကဆှၢထီၣ်ဝဲဒၣ်ဆူ Hezbollah တၢ်ဒုးန့ၣ်လီၤ. ခးလီၤတၢ်ဒီယုၢ်လီၤ Hezbollah ခးလီၤတၢ်လၢ Golan Heights မ့ၢ်ဧါ လၢန့ၣ် Syria တဒူၣ်နာ်က့ ခးလီၤစၢၤဝဲဒၣ်တၢ်က့ တၢ်ဂ့ၤလၢအံၣ်စရ့လးန့ၣ် အဝဲ Iron Dome မၤတၢ်ဒီးတထံၣ်ထံၣ်ဒီးမၤဝဲတချုးဘၣ်ဒီးလီၤတဲာ် အိၣ်စ့ၢ်ကီးဝဲဒၣ်မ့ၢ်နီၤ ဒီးဖဲန့ၣ် ဒီးဒ်သိးပတဲန့ၣ် လၢအဝဲဒၣ် Middle East န့ၣ် ခးလီၤသးကိၢ်ကိၢ်လၢၤလၢၤ ကိၢ်သွးဒိၣ်မး degree ထီၣ် ဒီးလၢတၢ်အိၣ်ဖှိၣ် UNGA နာ်က့န့ၣ် တဲလီၤသးလဲၤလူလီၤနီၤ ဒီးဖဲဖဲန့ၣ်အကျါန့ၣ် အဝဲဒၣ် တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ UN တၢ်အိၣ်ဖှိၣ်အပူၤန့ၣ် အမဲရကၤဒီး France ပကတဲတ့ၢ်မး အမဲရကၤဒီးလၢ Europe တခီပၤခၢၣ်စး ဘၣ်မနုၤအဃိလဲၣ် တၢ်လၢအဝဲဒၣ် UNGA န့ၣ် အဝဲထီဘိကမံးတံာ်န့ၣ် အိၣ်ဝဲဒၣ်ကီၢ်ယဲၢ်ဘ့ၣ်မ့ၢ်နီၤ. အဃိန့ၣ်ဒီးလၢအကျါန့ၣ် ပာ်ဝဲဒၣ် France ဒီးအဝဲ အမဲရကၤ အဃိန့ၣ်ဒီးကီၢ်ခံဘ့ၣ်အံၤန့ၣ် အဝဲဆၢထၢၣ်ဝဲဒၣ်လၢတဲဝဲဒၣ်လၢ တမ့ၢ်လၢ မၢန့ၢ်ဆူၣ်တမ့ၢ်ဘၣ် တဲဝဲဒၣ်လၢပာ်ဖျါဝဲဒၣ်တၢ်ထံၣ်ဒီး offer လီၤဝဲဒၣ်လၢ အံၣ်စရ့လးဒီး Hezbollah န့ၣ် ကဘၣ် ceasefire ပတုာ်ဝဲဒၣ်တၢ်ခးလၢ 21 သီအတီၢ်ပူၤန့ၣ်လီၤ. တဃ့အါဘၣ် တဃ့စှၤဘၣ် ဒီးအဝဲတဲဝဲဒၣ်လၢထဲ 21 သီအတီၢ်ပူၤန့ၣ်လီၤ. ဘၣ်ဆၣ်သနာ်က့ အံၣ်စရ့လးဖဲးဝဲ အံၣ်စရ့လးတတူၢ်လိာ်ဘၣ်. ပနၢ်ဟူဘၣ်လၢတၢ်ကစီၣ်န့ၣ် Netanyahu တအဲၣ်ဒိးတူၢ်လိာ်ဝဲဘၣ်နီၤ. တၢ်ဆၢကတီၢ်လၢနက ceasefire န့ၣ် ဒုၣ်ဒါဟူးဂဲၤ ဒုၣ်ဒါကတီၤသးလဲၤလိာ်မ့ၢ်ဧါ နကသး ceasefire မ့ၢ်ယလဲၤခးပှၤညီဘၣ် ပှၤဟဲခးယၤမ့ၢ်ဧါ ပှၤဟဲခးယၤလဲၤလိာ်လီၤဒီး ခဲက့ၤတုၤလၢယခးလီၤဒီးပှၤမၢဒီးယမၤ ceasefire လံမ့ၢ်ဧါ. အဃိသတးန့ၣ်ဒီးအဝဲ အံၣ်စရ့လးတမၤဘၣ်. ဒီးဖဲန့ၣ် အတဲဝဲဒၣ်ဒ်လဲၣ်န့ၣ် ပကတဲသ့ၣ်နီၣ်လီၤက့ၤသးတစဲးဖိ ဘၣ်ဃးဝဲဒၣ်လၢကီၢ်ခံဘ့ၣ်အံၤ လၢအမဲရကၤဒီး France မၢဝဲဒၣ်အံၣ်စရ့လးဒီး Hezbollah ပတုာ်ဝဲဒၣ်တၢ်ခး 21 သီအတီၢ်ပူၤန့ၣ် မ့ၢ်ဒ်သိးလၢကက့ၤ ဟံးတၢ်ဆၢကတီၢ် cool down နီၤ လီၤနီၤ calm down ဒ်သိးလၢတဲသကိးတၢ် က့ၤမၤမူထီၣ်က့ၤ အဝဲသ့ၣ် UN ကက့ၤဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤခံဂၤအံၤအတၢ်အၢၣ်လီၤ ဖဲလၢ အဝဲဒၣ် UN တၢ်သိၣ်တၢ်သီ resolution 1701 1701 လၢအပူၤကွံာ် 2006 ဒ်သိးယတဲ အပူၤကွံာ် ဟးကအုးတဘျုးဘျီလံ လၢ 2006 အဝဲသ့ၣ်ဒုးလိာ်သးတုၤဒီး 34 သီဒီးလၢလီၢ်ခံန့ၣ် ဒ်သိးပတဲန့ၣ်နီၤ ပှၤခွဲးန့ၢ်အီၤလၢတၢ်ဆၢ Hezbollah န့ၣ် ကဘၣ်အိၣ်ဝဲဒၣ် အဝဲဒၣ်ထံကျိ Naftali အချၢဃံ ဘၣ်ဘၢၣ်စၢၤန့ၣ် ပှၤခွဲးန့ၢ်အကံလိ 30 ညါလၢ တဘၣ်ဟဲထီၣ်ဘူးလိာ်သးဘၣ် ဒ်သိးပတဲမဟါကအုးပၠးဟီၣ်ခိၣ်အီၤတပဲန့ၣ်မ့ၢ်နီၤ သုမ့ၢ်သ့ၣ်နီၣ်က့ၤန့ၣ် Hezbollah န့ၣ် အိၣ်ဝဲဒၣ်ထံကျိအချၢ အံၣ်စရ့လးအိၣ်ထံကျိအချၢ အကီၢ်ဆၢလံခီပၤ မ့ၢ်ဧါ တဘၣ်မၤဘူးထီၣ်ဘူးလိာ်သးဘၣ် တၢ်တဘျီန့ၣ်ဒီး အဝဲသ့ၣ်မၤဝဲဒၣ် ceasefire န့ၣ် တၢ်တဘျီန့ၣ် ဒုးလိာ်သးဒ်သိးပတဲန့ၣ်မ့ၢ်နီၤ ပှၤသံပှၤ Lebanon ဘၣ် ထံဖိကီၢ်ဖိဘၣ်ဖးဆါညါစ့ၢ်ကီး တၢ်တဘျီန့ၣ် ဘၣ်ဆၣ်လၢလီၢ်ခံဒီး UN ကျဲၤန့ၢ်အဝဲသ့ၣ်ဒီးအတၢ်ဝံၤ အတၢ်ဝံၤဒီးအၢၣ်လီၤဝဲဒၣ်ဆဲးလီၤမံၤဆဲးလီၤသၣ် ဒီးလၢခဲကနံၣ် 20 ဒီးဟဲက့ၤကတၢၢ်ထီၣ်ကဒီး မ့ၢ်ယၤဒ်သိးပတဲန့ၣ် နံၣ် 20 ဒီးဟဲကတၢၢ်ထီၣ်ဒီးအဃိန့ၣ် UN တဲဝဲဒၣ်လၢ ပတုာ်ဘၣ်ယၤ 21 သီဒီးဟဲက့ၤကွၢ်လီၤမဲာ် က့ၤမၤကဒါက့ၤ က့ၤဒုးသ့ၣ်နီၣ်ထီၣ်က့ၤဝဲဒၣ် ဘၣ်ဃးလၢ အဝဲသ့ၣ်တၢ်အၢၣ်လီၤလၢ UN တၢ်သိၣ်တၢ်သီ resolution 1701 အံၤန့ၣ်လီၤ. အဃိန့ၣ် ပတုာ်ဝံၤအံၣ်စရ့လး Hezbollah ပတုာ်ကွံာ် အဝဲန့ၣ်သုတၢ်အၢၣ်လီၤအိၣ်ပာ်လၢညါအနံၣ်ပှဲၤအံၤ လၢသုတၢ်ဒုးဃီန့ၣ် သုအၢၣ်လီၤလၢသုတဘၣ်ဒုးလိာ်သးလၢၤဘၣ်မနုၤခဲအံၤန့ၣ် က့ၤစးလၢ က့ၤမၤမူထီၣ်က့ၤဝဲဒၣ်တၢ်အၢၣ်လီၤတခါန့ၣ်န့ၣ် တဲဝဲဒၣ်ကကန့ၣ် ဘၣ်ဆၣ်သနာ်က့ဒီး ပနၢ်ဟူဘၣ်ဝဲဒၣ်လၢ အံၣ်စရ့လးဟံးန့ၢ်တၢ်ယဟူတတူၢ်လိာ်ဝဲဘၣ်, ဒီးအဝဲတဲဖဲအံၤဝဲဒၣ်လီၤမ့ၢ်နီၤ တတူၢ်လိာ်ဘၣ် ဖဲလၢနကမၤ ceasefire ခံတသီန့ၣ် ဒုၣ်ဒါဂီၤကၢ်သးဟူဂဲၤသးန့ၣ် တၢ်လၢအံၣ်စရ့လးသ့ၣ်ညါဝဲဒုၣ်ဒါကခးန့ၣ်ကခးလီၤ နကတဲယလဲၣ်ကဲ, ဒီးဖဲဖဲန့ၣ် အမၤတၢ်အၢၣ်လီၤဖဲ2006ဒီး နံၣ်ပှဲၤဆံလီၤ 10-20ဒီး ခဲခဲအံၤဒီး ဒုၣ်ဒါဟဲခးဒီးလံ ပမ့ၢ်တဲန့ၣ် ဆၢကတီၢ်ဘၣ်လံလၢအံၣ်စရ့လးကဘၣ်မၤဟါမၢ်ဝဲဒၣ်ဒုၣ်ဒါသ့ၣ်တဖၣ်န့ၣ်မ့ၢ်နီၤ, အဃိဒီးလဲၤမၤဒီး ceasefire ဒီးပှၤကက့ၤအိၣ်ဒီးပှဲၤနံၣ်ပှဲၤလါ ပှၤကဟဲခးဒီးနၤလီၤ. ဒီးအဝဲအိၣ်ဒီးတၢ်တိာ်လၢကမၤဝဲဒၣ်တဘျီညါမူနီၢ်, ဒ်သိးလၢတဲဝဲဒၣ်သးကမၤဝဲဒၣ် Hamas လၢအပျးဒီး ဒ်သိးကပှဲၤတနံၣ်လီၤ တပျးဒံးဘၣ်, မ့ၢ်အတၢ်လဲၤဝဲဒၣ်ပှဲၤဖဲစဲလံဒီးတၢ်ကစီၣ်ဒီး ပာ်ဖျါဝဲတလီၤတံၢ်လီၤဆဲးစ့ၢ်ကီးဘၣ်, ဒီးဒ်သိးလၢ Hezbollah န့ၣ် တဘျီညါကမၤဝဲလၢ Hezbollah န့ၣ် နၢ်ပၢၢ်စ့ၢ်ကီးလီၤ, မ့ၢ်တနၢ်ပၢၢ်ဘၣ်ဒီးခဲကအုဒီး နာ်က့ဒီး ပတဲတဘၣ်ယံၤဘၣ်မ့ၢ်နီၤ ပကကွၢ်ဆါကွၢ်မ့ၢ်လၢကကဲထီၣ်တကဲထီၣ်ဘၣ်, ဘၣ်ဆၣ်န့ၣ်လီၤစဲးခဲအံၤဒုးဖျါသးလၢအံၣ်စရ့လးတအဲၣ်ဒိးတူၢ်လိာ်ဝဲဘၣ်, ဘၣ်ဃးလၢအဝဲဒၣ် France ဒီးအမဲရကၤ offer ဝဲဒၣ် ceasefire 21သီခါအံၤ ကကဲထီၣ်ကဲထီၣ် ပဘၣ်ခိးကနၣ်ထံၣ်လီၤမ့ၢ်နီၤ, အဝဲတဲတသီလၢတၢ်တဲသကိးဝဲဒၣ်ဂ့ၤ လၢကက့ၤမၤမူထီၣ်ဝဲဒၣ် တၢ်အၢၣ်လီၤသ့ၣ်တဖၣ်န့ၣ် လၢတဘျီခါပှၤခံဂၤအၢၣ်လီၤလီၤသး မၤဝဲဒၣ် ceasefire န့ၣ် တဘၣ်ဒုးလၢအခါလီၤသးဘၣ်, အဃိဒီး ပမ့ၢ်မၤကဲကဲန့ၣ်ဒီး ဒ်သိးပတဲန့ၣ် Hezbollah န့ၣ် ကဘၣ်ဟးထီၣ်ဝဲဒၣ်လၢတၢ်ကံလိ30အကွီၢ်ပူၤဒီး ကဘၣ်က့ၤအိၣ်ဝဲဒၣ်ထံကျိ Netanyahu အချၢ မ့ၢ်အက့ၤအိၣ်ဝဲမုၢ်တမုၢ်ဒီး ပတသ့ၣ်ညါဘၣ်, လီၤဂာ်လၢတၢ်တမုာ်ဘၣ်အီၤဘၣ်, ပကနၣ်လၢအဆ့ၣ်န့ၣ်န့ၣ် အဝဲသ့ၣ်တစိာ်ဘၣ် ပှၤဒူၣ်န့ၣ်တစိာ်ဘၣ်နီၤ, အသ့ၣ်ညါဝဲအဖှဲးစံအိၣ် အဝဲဒၣ်အသကိးအိၣ်ဒီဒူၣ် ဒီးလၢခဲခဲအံၤန့ၣ် ပကတဲန့ၢ်လိာ်သးဘၣ်ဃးလၢ Iran နီၤ, Iran န့ၣ် ခဲခဲထဲလၢ Iran တဘ့ၣ်န့ၣ် အကီၢ်ပူၤန့ၣ် အတၢ်ထံၣ်တၢ်ပာ်သးတလီၤ အဝဲတလီၤပလိာ်ဘၣ်, ပှၤမၤထံရူၢ်ကီၢ်သဲးယီၤ ပဒိၣ်ပပှၢ် ဘၣ်မူဘၣ်ဒါယီၤဒီးထံဖိကီၢ်ဖိယီၤ တၢ်ထံၣ်တလီၤပလိာ်ဘၣ်, စံးတၢ်န့ၣ် အဝဲသ့ၣ်တဲဝဲဒၣ်လၢအကီၢ်ခိၣ်ခဲခဲတဂၤန့ၣ် တဆိၣ်ဘၣ် အတဆိၣ်ဘၣ်တပှၢ်တၢၢ် သမူသကိးသ့ၣ် နမ့ၢ်က့ၤကနၣ်က့ၤလၢတၢ်ကစီၣ်န့ၣ်န့ၣ် အလီၤဂာ်ဘၣ်ယၤအညါန့ၢ်ဘၣ်ယၤလၢညါတဂၤစဲးဖိန့ၣ်လီၤ. လၢညါဂၤန့ၣ် တချုးလၢအသံဘၣ်န့ၣ် တဲဝဲသးကခးတခါပှၢ်တၢၢ်, လၢတဂၤတဲသးကခးတခါလၢနီတဘျီဘျီဘၣ်နီၤ, ကနၣ်ထံတၢ်က့ၤနီၤ မၤဟူးသးတဘူၣ်ဘၣ်, ဒီးလၢတဒ်န့ၣ်ဟီဒီး မ့မ့ၢ်လၢအထံဖိကီၢ်ဖိဒီး အဝဲဒၣ်ပကတဲတ့ၢ်မးလၢ အဝဲဒၣ် ပှၤမၤထံရူၢ်ကီၢ်သဲး ပှၤမၤသကိးတၢ်သုးခိၣ်သုးနၢ်ပဒိၣ်ပှၢ်တဂၤဒီး တအဲၣ်ဒိးဝဲတၢ်ကဲန့ၣ်ဘၣ်, တဘၣ်ပှဲၤဘၣ် ကဘၣ်ဆိၣ်, လၢအဝဲသ့ၣ်တခီပၤန့ၣ် ကဘၣ်ဆိၣ်စ့ၢ်ကီး, ဘၣ်ဆၣ်လၢကီၢ်ခိၣ်ခဲတဂၤတဆိၣ်ကဒီးဘၣ်နီၤ, ဒီးမၤဟူးအသးတဘူၣ်အါဘၣ်, ဘၣ်မနုၤဃိလၢတၢ်အမဲရကၤတဲပလီၢ်ဝံၤလံဒီး သုမ့ၢ်က့ၤသ့ၣ်နီၣ်ထီၣ်က့ၤမဟါကအု ယရှဲဝဲဒၣ်ဟီၣ်ခိၣ်ဝဲန့ၣ် အမဲရကၤသုး Middle East ဆီလီၤသးဝးဝးမ့ၢ်ဧါ, ပီၣ်လဲၣ်ဖဲလဲၣ်တဘ့ၣ်လဲၣ်န့ၣ် အမဲရကၤသုးလဲလဲ မ့ၢ်ဧါ, ဒီးလၢအဝဲဒၣ် Middle East ထံကီၢ်သ့ၣ်တဖၣ်န့ၣ် တဘျုးဘ့ၣ်ညါနီၤ အမဲရကၤသုးလဲလဲ, အဃိသတးဒီး အမဲရကၤန့ၣ် မၤဝဲဒၣ်ဒ်န့ၣ် တမ့ၢ်လၢအကဒုးတပှၤညီဘၣ်, ထဲတမံၤလီၤလၢအဟ့ၣ်တၢ်ပလီၢ် pre ပတဲတ့ၢ်မးလၢ pre လီၤမ့ၢ်နီၤ, ဟ့ၣ်တၢ်ပလီၢ်ဆိပာ်စၢၤလၢ Iran န့ၣ်လၢ နထံၣ်လီၤယၤအံၤ နမၤဟူးဝးဒံး, အဃိသတးန့ၣ်ဒီး လၢတၢ်ဂ့ၢ်ကၠိဖိန့ၣ် Iran န့ၣ် ကဘၣ်ကမၤဝဲန့ၣ် ကဆိကမိၣ်ဝဲက့ၤ, ဒီးအဂၤတမံၤန့ၣ် Iran အကီၢ်ခိၣ်နီၤ အဝဲဒၣ် Pezeshkian န့ၣ် အဝဲ အတမ့ၢ်ဝဲဒၣ်ပှၤတဂၤလၢအိၣ်ဒီး တၢ်စိတၢ်ကမီၤပှဲၤတုၤဘၣ်, အကဲကီၢ်ခိၣ်ဒၣ်ကယၢၤ အကဲကိတိာ်ခိၣ်ကျၢၢ်ဒၣ်ကယၢၤ, ဘၣ်ဆၣ်သနာ်က့န့ၣ် ပှၤလၢအဒိၣ်န့ၢ်အီၤအိၣ်ဒံး, သုမ့ၢ်သ့ၣ်နီၣ်ထီၣ်က့ၤ အဝဲပကိးဝဲဒၣ်လၢ Ayatollah Khamenei ဖုသးပှၢ်ဘိၣ်ခိၣ်ခါဆူၣ်ဖးထီသးပှၢ်အိၣ်တဂၤယါ, အဝဲန့ၣ်ကဲဝဲဒၣ်ကီၢ်ခိၣ်ကီၢ်နၢ်လၢ တမ့ၢ်ကီၢ်ခိၣ်ဘၣ် အဝဲဒိးန့ၢ်ဒံးဝဲဒၣ်ကီၢ်ခိၣ် တမ့ၢ်ကစီၤပၤယ့ၢ်ဘၣ် အကဲဝဲဒၣ်ပှၤတၢ်ခိၣ်တၢ်နၢ်လၢပှၤပာ်ကဲအီၤလၢ အကီၢ်ဒီတဘ့ၣ်လၢအဒိၣ်ကတၢၢ် အစိကမီၤဒိၣ်ကတၢၢ်လီၤ. အဝဲတၢ်ကလုၢ်မ့ၢ်တလီၤဘၣ်န့ၣ် ကီၢ်ခိၣ်မၤတသ့ဘၣ်, တၢ်စိတၢ်ကမီၤတအိၣ်ဝဲဒၣ်ကီၢ်ခိၣ်အစုပူၤဘၣ်. အဃိဒီး Pezeshkian လၢအမ့ၢ်ဝဲဒၣ် Iran ကီၢ်ခိၣ်ခဲအံၤနာ်က့န့ၣ် ဘၣ်တၢ်ဆီၣ်သနံးအီၤ ပှၤတစဲးအီၤဘၣ်ဒီဒူၣ်လၢအဝဲန့ၣ်တဆိၣ်ဘၣ်, တဲလၢကမၤကၣ် ကမၤကၣ်ဟးန့ၢ်ယ့ၢ်တၢ်သံ အကမၤ မၤဖျါဖျါရှဲရှဲတဘူၣ်ဘၣ်, မၤဘူၣ်ဝဲလဲၣ် နကွၢ်ဃီၤလၢဒၣ်လၢန့ၣ် အမဲရကၤ နကွၢ်လၢအမဲရကၤ ပှၤတဲနၤလံဒီး နမၤဟူးတဂ့ၤ နဟူးနကဘၣ်ဒီးမ့ၢ်ဧါ, အဃိသတးန့ၣ်ဒီး အဝဲကဘၣ်ကၠီၣ်သးယ့ၢ်မ့ၢ်နီၤ ကဘၣ်ထၢၣ်သးယ့ၢ်, ဘၣ်ဆၣ်နာ်က့ဒီး လၢအကီၢ်ပူၤန့ၣ် တၢ်ဆီၣ်သနံးအိၣ်လၢ ဘၣ်မ့ၢ်ကဲကဲန့ၣ်ဘၣ် ကဘၣ်မၤလၢပျး နးမလဲၤဘူး နသ့ၣ်ညါဘၣ်မ့ၢ်ဧါ အဝဲန့ၣ်တခါလၢတၢ်မၤသးစ့ၢ်ကီးလၢ Iran ကီၢ် ဘၣ်ဆၣ်သနာ်က့န့ၣ် Iran န့ၣ် ဃုကျဲလၢဆှၢခူသူၣ်န့ၢ်ဝဲဒၣ် အသိၣ်အမှံၤ ဒ်သိးပတဲ Hezbollah န့ၣ် ဆှၢန့ၢ်ဝဲခူသူၣ်ဝဲဒၣ်စုကဝဲၤလီၤ, ဆှၢခူသူၣ်ဝဲဒၣ်လီၤ. ဘၣ်ဆၣ်န့ၣ်ဒီး အံၣ်စရ့လးမ့ၢ်ထံၣ်ဒီး အံၣ်စရ့လးယါဆိဝဲဒၣ်လၢတၢ်ဘၢၣ်တီၤလီၤ. ဒီးတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးတမူတကိးသ့ၣ် ဘၣ်ဃးဝဲဒၣ်လၢ အဝဲဒၣ် Hezbollah န့ၣ် အိၣ်ဝဲဒၣ်ဒီးအသမူသကိး အိၣ်ဝဲဒၣ်ဒီးအသိၣ်အမှံၤလၢမၤအီၤ ဒီးအကစၢ်နာ်က့တခဲန့ၣ် စုကဝဲၤလၢအဂီၢ်ဒီးကမၤတၢ်ဒုးဒီးအံၣ်စရ့လး အတၢ်ယၢကကနးနးလီၤ. ဒ်သိးပတဲန့ၣ်မ့ၢ်နီၤ တၢ်တကလီၢ်ဘျဲၣ်မလီၤန့ၣ် မ့ၢ်ခးတနံၤ3000 3000န့ၣ် ကခးဘၣ်ဝဲတဘျုးသီညါ ဒီးအံၣ်စရ့လးနာ်က့ တၢ်မ့ၢ်ယၤ3000 3000နာ်က့န့ၣ် အယဒိနာ်က့ တၢ်ကဘှံးအသးလီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဒီး အံၣ်စရ့လးဒီးကမၤဝဲဒၣ်လၢ full scale မၤလၢထံယီၤ ထံပတီၢ်ဒုးတဟဲဒံးဘၣ်ခဲခဲအံၤ ကလံၤဒုးပထံၣ်ဘၣ်လံ လၢ technology cyber ဒုးပထံၣ်ဘၣ်လံ မ့ၢ်ဧါ ခဲခဲအတၢ်အိၣ်တီၢ်န့ၣ်လၢထံတခါဒီး ခီၣ်ကျဲတခါလီၤ ပကထံၣ်ဘၣ် မ့မ့ၢ်လၢကဘီယူၤဒုးခးတၢၤလီၤလဲၤကူမ့ၢ်ဧါ ကဘီယူၤယူၤထီၣ်ယူၤထီၣ်လဲၤဘျီဘျီဘ့ၣ်လၢကယၤညါ တတဲပိၢ်ဘၣ်နီၢ်ကီၢ်လီၤတမူတကိး သုမ့ၢ်လဲၤကွၢ်တၢ်ကစီၣ်န့ၣ်ဒီး ခးဝဲဒၣ် ထဲတနံၤညါအံၤန့ၣ် ခးဝဲဒၣ်အတီၤန့ၣ် အတီၤန့ၣ်တကထိဘျဲၣ်ညါနီၤ, တတီၤတတီၤတတီၤတီၤယန့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ, ဒီးလၢဘၣ်နိးဒီးတမ့ၢ်ကီၢ်အဒိၣ်ခးတဘၢဘၢန့ၣ်ဘျီန့ၣ် ဒွးဘၣ်မ့ၢ်ယါ, ဒ်သိးပထံၣ်တၢ်ဂီၤမူ တၢ်ဂီၤမူကအုမ့ၢ်ယါ, အဃိန့ၣ် ဒၢးသ့ၣ်တဖၣ်န့ၣ် အဝဲလီၤဂာ်ထီၣ်သးလၢ Gaza ဒၢးထီၣ်တဘျုးတီၤလံမ့ၢ်နီၤ, အဝဲန့ၣ်ပိၢ်ထီၣ်သးဒီထီၣ် ကဲထီၣ်အူထီၣ်ဒီဒူၣ်ဒီထၢဝဲန့ၣ်လီၤနီၤ, လၢပတဲဘၣ်န့ၣ်ဒီးတၢ်လၢအဝဲဒၣ် ဒ်သိးပတဲန့ၣ် တၢ်လၢပဘၣ်ပာ်သူၣ်ပာ်သးတခါန့ၣ်လၢ ခဲခဲအံၤဟီဒုဒီး အဝဲ Hezbollah ဟီဒုဒီးဃုကျဲ ခးလီၤဝဲလဲၤလူၤဘၣ်ဆၣ်န့ၣ် ခးဝဲတဖျိဘၣ်, အဝဲကမၤဝဲဒ်သိးလၢအံၣ်စရ့လးဒီး မၤဝဲတဘၣ်ဘၣ်နီၤ, ကမၤဝဲအံၣ်စရ့လးလၢ cyber ဒီးမၤတဘၣ်ဘၣ် ဂုာ်ကျဲးစၢးခးလီၤဝဲဒၣ် အံၣ်စရ့လးအမီစၤသုး တၢ်မဲာ်ချံအသန့ယၤဒီး ခးဝဲတတုၤတုၤတဘၣ်ဘၣ်စ့ၢ်ကီးဘၣ်နီၤ, အဃိသတးန့ၣ်ဒီး ပကကွၢ်စၢ်ကွၢ်ဆူမဲာ်ညါကမၤဒီးအသးကဲလဲၣ်မ့ၢ်နီၤ, မ့ၢ်လၢတၢ်အသီဝဲဒုး အံၣ်စရ့လးဒုးကတီၤသး အိၣ်ဝဲဒၣ်ဒီးတၢ်ဖျဲးလီၤတံၢ်လီၤဆဲး လၢကနုာ်လီၤဝဲဒၣ်လၢခီၣ်ကျဲန့ၣ်လီၤ. အဃိန့ၣ် အံၣ်စရ့လးဘၣ်မၤတၢ်ဒုးခံကပၤလံ တမူတကိး, တၢ်ဒုးခံကပၤဒီး တမ့ၢ်တၢ်ဒုးဖိဆံးဘၣ် တၢ်ဒုးဖးဒိၣ်ညါနီၤ, အဃိသတးန့ၣ် မ့ၢ်ဒီးအံၣ်စရ့လးတၢ်ဒုးန့ၣ် အိၣ်ဝဲဒၣ်လၢတၢ်ဘၣ်ယိၣ်အပူၤလၢကဒုးအိၣ်ထီၣ်စ့ၢ်ကီးဝဲဒၣ် ဟီၣ်ခိၣ်တၢ်ဒုးသၢဘျီတဘျီလီၤ. ဒ်သိးပတဲန့ၣ် လ့တဘ့ၣ်ဟူးထီၣ်လီၤ လ့တဘ့ၣ်ကဟူးထီၣ်, လ့တဘ့ၣ်မ့ၢ်ဟူးထီၣ်လီၤ ဘ့ၣ်ဟူးထီၣ်ဒီး ပှၤဒူၣ်န့ၣ်ဒီး အဝဲ အဖုအါအကရၢအါမ့ၢ်ဟူးထီၣ်ဟူးထီၣ် အဝဲမၤဝဲဒၣ်ကဲန့ၣ် ကကဲထီၣ် ခဲခဲအံၤန့ၣ် မ့ၢ်က့ၤကွၢ်က့ၤလၢ Middle East တၢ်ဒုးလၢအဝဲဒၣ်အံၣ်စရ့လးအဒုၣ်ဒါဒီး တဖုဘၣ်တဖု ပှၤလီၢ်ခံအဒိၣ်ကတၢၢ်န့ၣ် မ့ၢ်ဝဲဒၣ် Iran နီၤ. Iran ဟီဒုးပနၢ်ဟူဘၣ်လၢခဲအံၤတၢ်ကစီၣ်ပာ်ဖျါဒုး တဟူးထီၣ်ညါဒိသံဃိသံ အဒူတဘူၣ်ဘၣ် မ့ၢ်ယါ, တုၤလၢအဝဲမ့ၢ်ဟူးထီၣ်လံဘျီဒီး အမဲရကၤကဟူးထီၣ်က့လီၤ အန့ၣ်ဘျီဒီးအဖးဒိၣ်မ့ၢ်နီၤ, န့ၣ်ဘျီဒီးအဖးဒိၣ်ဒ်သိးပတဲန့ၣ်နီၤ. တဟါညါအံၤဒီး ပကတဲန့ၢ်လၢပာ်စၢၤသးပှဲၤပှဲၤအံၤ ဘၣ်ဃးဝဲဒၣ်လၢ တၢ်ကစီၣ်လၢ Middle East နီၤ, ခဲကအုဒီးပကဟဲတဲန့ၢ်ကလီၤဒီးသးလၢတၢ်ကစီၣ်လၢအဝဲဒၣ် အဂၤလၢ Russia ဒီး Ukraine တစဲးဖိန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ တဘိအံၤ တၢ်ဘျုးဒိၣ်မးလၢသု subscribe ဟ့ၣ်ဂံၢ်ဘါနီၤ, ပှၤလၢမ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါလၢ subscribe တိၢ်လီၤဝဲဒၣ်ဒၢလၢဖိသုသူဖိ တၢ်ကစီၣ်မ့ၢ်ဟဲလီၤဒီး သုတလဲၤပူၤသုရ့းန့ၣ်လီၤ. ဟါလၢဂ့ၤန့ၣ်.